ဒီပုၢ်ဝဲၢ်မိၢ်ပၢ်သရၣ်သမါခဲလၢာ်သ့ၣ်သု, ဂီၤနံၤဟါနၤလၢအဂ့ၤ ကိးဆၢကတီၢ်ဒဲး တဘျီလၢ်လၢ်ဖဲလၢသုနုာ်လီၤကနၣ်ဝဲဒၣ်ကီၢ်ဟံၣ်ဖိဃီဖိ တၢ်ကစီၣ်သနၢၣ်န့ၣ်လီၤ. ဒီးစိန့ၣ်ဒီးအဲၣ်ဒိးစံးဘျုးစံးဖှိၣ်ဘၣ်က့ၤသုတဂၤဒီးကိးဒံနီၢ်ဂၤဒဲး လၢသုတၢ်အဲၣ်ဒီးသုတၢ်သူၣ်အိၣ်သးအိၣ်, ဒီးလၢသုတၢ်ဆီၣ်ထွဲမၤစၢၤနုာ်လီၤကနၣ်ဟ့ၣ်ဂံၢ်ဘါဝဲဒၣ်တၢ်ကစီၣ်အဃိဒီးစံးဘျုးဘၣ်က့ၤသုလၢသးဒိၣ်အါန့ၣ်လီၤ. ဒီးတနံၤတကတီၢ်အံၤန့ၣ် အဝဲတၢ်ဂ့ၢ်လၢပကဒုးသ့ၣ်ညါသုဒီးတၢ်လၢပကဒုးနၢ်ဟူသုန့ၣ် အဝဲအံၤဘၣ်ဃးဒီးလၢ KNU အဝဲကရၢခိၣ်ခံ ကွဲၤထူဝ့ ဒုးဝဲဒၣ်မ့ၢ်အီၤလဲၣ်လၢကလံၤကျါ လၢကညီတၢ်ပၢဆှၢမုၢ်နံၤ အဝဲဒုးပှၤသ့ၣ်တဖၣ်သုတယၤဘၣ်လီၤ. အဝဲဒုးလီၤမ့ၢ်အီၤလဲၣ်လီၤလၢ အနၣ်ရံၣ်ဖီခိၣ်လီၤ လၢကလံၤကျါ လၢ တၢ်စံးတၢ်ကတိၤဖီခိၣ်လီၤ. မ့မ့ၢ်လၢတၢ်ဆၢကတီၢ်အဂုၤအဂၤဒီး အဝဲသ့ၣ်ဒုး တပျုာ်ဝဲဒ်ကျိၤမၤဒ်ကျိၤအီၣ်ဒ်ကျိၤလွဲၤဒ်ကျိၤလီၤ. မ့မ့ၢ်လၢမုၢ်နံၤဒိၣ်မုၢ်နံၤထီဒီး ပှၤသ့ၣ်တဖၣ်ဒုးတဲဒုးသ့ၣ်ဘၣ်တဲန့ၣ် ဘၣ်သ့ၣ်သ့ၣ်ကၢ်ဘၣ်ဝၣ်ဝၣ်ကၢ်ခဲလၢာ်လီၤနီၤ. အဃိန့ၣ် အဝဲအဲၣ်ဒိးဒုးသ့ၣ်ဒုးနၢ်ဟူသုဘၣ်ဃးဒီးလၢ အဝဲကွဲၤထူဝ့တၢ်စံးတၢ်ကတိၤသ့ၣ်တဖၣ်နီၤ. အဝဲတချုးလၢယကဒုးကနၣ်သုဘၣ်န့ၣ်နီၤ ယအဲၣ်ဒိးတဲပၠးသုဘၣ်ဃးဒီးလၢအဝဲတၢ်စံးတၢ်ကတိၤသ့ၣ်တဖၣ် အဲၣ်ဒိးတၢ်ပဲာ်ထံနီၤဖးမး ဘၣ်မနုၤလဲၣ် တၢ်လၢအဝဲတဲဝဲဒၣ်နီၤ ဒီးတဲဝဲဒၣ်နီၤ ဘၣ်မနုၤလဲၣ် ကညီတၢ်ပၢဆှၢန့ၣ်ဒီး ယံာ်ဝဲဒၣ်အနံၣ်ဒီး 47 နံၣ် လၢ 47 နံၣ်အတီၢ်ပူၤန့ၣ်နီၤ အဝဲသးသမူသ့ၣ်တဖၣ်န့ၣ် ဘၣ်လုၢ်ထီၣ်က့ၤဝဲဒၣ်သွံၣ်ထံသးသမူတၢ်ဆၢကတီၢ် ဘၣ်လုၢ်ထီၣ်က့ၤဝဲဒၣ်တၢ်ထူးတၢ်တီၤ ဒီးမ့မ့ၢ်လၢအဝဲသ့ၣ်သ့ၣ်တဖၣ်န့ၣ်နီၤ အဝဲဒုး ကလုၢ်ထီၣ်ဝဲအဂီၢ်န့ၣ် တဲရ့ၣ်လၢကဝးဖှိၣ်ဝဲ ဝးဖှိၣ်ဝဲနီၤ ဘၣ်မနုၤလဲၣ် ဖဲလၢအဝဲသ့ၣ်စးထီၣ် လၢ 2012 ဒီးတုၤလၢ 22 န့ၣ်လီၤ အဝဲသ့ၣ် လၢအတၢ်ဖံးသကိးမၤသကိးတၢ်ဒီးမ့ၢ်အီၤလဲၣ် လၢအဝဲသ့ၣ်မၤတၢ် NCA အတၢ်ဖံးတၢ်မၤအဃိန့ၣ်နီၤ အဝဲသ့ၣ်န့ၣ်ဒီး တၢ်ဘၣ်ဘျုးဘၣ်ဖှိၣ်သ့ၣ်တဖၣ်န့ၣ် အိၣ်ဝဲဒၣ်ဒီဒူၣ်ဒီဂီၢ် အဝဲသ့ၣ်ဒိးန့ၢ်ဘၣ်ကျိၣ်စ့ အဝဲလၢဟံၣ်ဖိဃီဖိတၢ်ဘၣ်ဘျုးအဂီၢ် ဒီးပှၤသ့ၣ်တဖၣ်န့ၣ် အဒုးဒီးသုသ့ၣ်ညါန့ၣ် ပျီပျီဆှဲဆှဲဖိလၢအဝဲသ့ၣ်တဖၣ် မ့ၢ်ပှၤသ့ၣ်တဖၣ်လၢ မၤသကိးတၢ်အဒုၣ်ဒါလီၤမ့ၢ်နီၤ အဃိန့ၣ် အဝဲဒုးပအဲၣ်ဒိးဒုးသ့ၣ်ညါသု ဒီးအဂၤတမံၤ ဒီးအဝဲဘၣ်ဃးဒီးလၢ တဲစ့ၢ်ကီးဝဲဒၣ်နီၤ ဘၣ်ဃးဒီးလၢအဝဲ တၢ်ဒုးတၢ်ယၤလၢကမျၢၢ်ထံဖိကီၢ်ဖိအအိၣ်အလီၢ်န့ၣ်ဒီး မ့ၢ်သ့နီၤ တၢ်ကဘၣ်ဟးဆှဲး နကဟးဆှဲးအီၤလၢကျဲဒ်လဲၣ်နီၤ ပယီၤန့ၣ်ဒီး အဝဲသ့ၣ်သ့ၣ်ညါဝဲန့ၢ်ဝဲဒၣ် နတၢ်ဂံၢ်စၢ်ဘါစၢ် အဃိန့ၣ် ပယီၤန့ၣ်ဒီး အဝဲဂုာ်ဟံးန့ၢ်ဝဲဒၣ်တၢ်ဂံၢ်တၢ်ဘါလၢကမျၢၢ်ထံဖိကီၢ်ဖိအအိၣ်ဆိးအလီၢ်ကျဲ ကမျၢၢ်ထံဖိကီၢ်ဖိန့ၣ်ဒီး တပာ်ဒ့ၣ်ပာ်မၢ် တပဲာ်အၢပဲာ်သီဝဲဒၣ်သုးမုၢ်ဒိၣ်လၢအဒုးတၢ်သ့ၣ်တဖၣ်ဘၣ် အဝဲန့ၣ်ဒီး မ့မ့ၢ်တခီန့ၣ်ဒီး ဟ့ၣ်ဂံၢ်ဘါဝဲ ဒီးအဝဲသ့ၣ်အိၣ်စ့ၢ်ကီးဒီးတၢ်တိာ်တၢ်ပညိၣ်လၢ တၢ်ဒုးဝဲန့ၣ်ဒီး ကမ့ၢ်ဒၣ်တၢ်ဒုးလၢလီၢ်ခံကတၢၢ်တဘျီ အဃိန့ၣ် အဝဲသ့ၣ်န့ၣ်ဒီး ဒုး ဟ့ၣ်ဝဲဒၣ်အသုးမုၢ်ဒိၣ်သ့ၣ်တဖၣ်တၢ်ဒုးတၢ်ယၤ တၢ်ဒုးအမဲာ်သၣ် ဟံၣ်ဃီ တၢ်အိၣ်တၢ်ဆိးလီၢ်မ့ၢ်ဟးဂီၤထဲလဲၣ်ထဲလဲၣ်သနာ်က့န့ၣ် အဝဲသ့ၣ်တပာ်လၢမ့ၢ်တၢ်နီတမံၤဘၣ်. မ့ၢ်ဝံၤန့ၣ်ဒီး အဝဲသ့ၣ်ကသူၣ်ထီၣ်ဝဲကဂ့ၤန့ၢ်ဒံး ကဒိၣ်န့ၢ်ဒံးနီၤ. ဒီးတကးဘၣ်မဲာ်ညါနီၤ အဝဲန့ၣ်ဒီး နမ့ၢ်ကနၣ်ထံထံန့ၣ်ဒီး အဝဲတၢ်ပဲာ်အၢပဲာ်သီသ့ၣ်တဖၣ်န့ၣ်ဒီး အဲၣ်ဒိးပာ်ဒ့ၣ်ပာ်မၢ်ဒၣ် အဝဲအဘူးကတၢၢ်လၢကီၢ်သူလ့ၤသုးမုၢ်ဒိၣ်လၢအဝဲသ့ၣ်လဲၤအိးထီၣ်ဝဲဒၣ်တၢ်ဒုးမဲာ်သၣ်လၢကၠိၤဒိ အဝဲဒၣ်ခီဖျိလၢပယီၤသ့ၣ်တဖၣ်န့ၣ်ဒီး အဝဲသ့ၣ်ခးလီၤဝဲဒၣ်ကျိဖးဒိၣ်လၢကမျၢၢ်ထံဖိကီၢ်ဖိတၢ်အိၣ်တၢ်ဆိးလီၢ် ဒီးပယီၤသ့ၣ်တဖၣ်ဒွဲၣ်အူဝဲဒၣ်ကမျၢၢ်ဟံၣ်ဃီ မ့ၢ်ဂ့ၤ ကဘီယူၤဟဲဒုးလီၤဒၣ်မ့ၢ်ဂ့ၤနီၤ အဝဲသ့ၣ်န့ၣ်ဒီး ဟံးန့ၢ်ဝဲဒၣ်ခီၣ်တဃာ်ဒီး အဝဲသ့ၣ်ပာ်ဒ့ၣ်ပာ်မၢ်ဝဲ ဘၣ်မနုၤခီဖျိလၢအဝဲသ့ၣ်နီၤ မ့ၢ်ဝဲဒၣ် NCA အဃိန့ၣ်နီၤ အဝဲသ့ၣ်န့ၣ်ဒီး ဘၣ်ဒိကနၣ်ဝဲဒၣ်မ့ၢ်အီၤလဲၣ်အတၢ်ကလုၢ် ဒီးမ့ၢ်အီၤလဲၣ်တၢ်ဟ့ၣ်ကူၣ်ဟ့ၣ်ဖးသ့ၣ်တဖၣ်န့ၣ် အဝဲသ့ၣ်တၢ်စံးတၢ်ကတိၤလီၤ. ဒီးတဲစ့ၢ်ကီးဝဲဒၣ်နီၤ ဒီးလၢအဝဲဘၣ်ဃးဒီးလၢ social media နီၤ လၢပှၤရၤလီၤတၢ်ကစီၣ်သ့ၣ်တဖၣ်အကျါစ့ၢ်ကီးနီၤ ဒီးအဝဲတဲဒၣ်နီၤ လၢတၢ်ကဟ့ၣ်ကူၣ်ဟ့ၣ်ဖးအဝဲသ့ၣ်နီၤ လၢတၢ်ကတိၤလၢလဲၤထီၣ်လဲၤထီအဂီၢ်န့ၣ်ဒီး အဝဲပှၤတစံးတကတိၤဘၣ် မ့မ့ၢ်တခီန့ၣ်ဒီး အဝဲတဲလၢတၢ်ကတိၤလီၤရၢၢ်လီၤစၢၤ မ့မ့ၢ်လၢတၢ်ကတိၤတဲအၢတဲသီ ဘၣ်မနုၤအဃိလၢပှၤဘၣ်တဲအၢတဲသီလဲၣ် ခီဖျိလၢအဝဲသ့ၣ်တၢ်အိၣ်မူ အတၢ်လဲၤကျဲအတၢ်ဖံးတၢ်မၤသ့ၣ်တဖၣ်န့ၣ် တဘၣ်ဝဲဒၣ်ကမျၢၢ်ထံဖိကီၢ်ဖိအသးဘၣ်. ကမျၢၢ်ထံဖိကီၢ်ဖိလၢအိၣ်လၢထံလီၢ်ကီၢ်ပူၤသ့ၣ်တဖၣ်န့ၣ် သ့ၣ်ညါဝဲ နာ်က့တဲဝဲတဘူၣ်ဘၣ်. ဘၣ်မနုၤလဲၣ်မ့ၢ်တဲဝဲန့ၣ်ဒီး တၢ်မၤတဲာ်ကွံာ်အဝဲသ့ၣ်မုၢ်နံၤမုၢ်သီသ့ၣ်တဖၣ်န့ၣ်လၢာ်အဃိန့ၣ် အဝဲသ့ၣ်န့ၣ် ဘၣ်အိၣ်ကစုဒုလီၤ. အဃိန့ၣ်နီၤ အဝဲအီၤဒုး ဘၣ်မနုၤလဲၣ် အဝဲသ့ၣ်ကမျၢၢ်ထံဖိကီၢ်ဖိအဲၣ်ဒိးဝဲဒၣ်လၢနီၤ တကတီၢ်ခဲအံၤန့ၣ်နီၤ မ့ၢ်ဒၣ်တၢ်ဆၢကတီၢ်တၢ်ခွဲးတၢ်ယာ်ဂ့ၤကတၢၢ်လၢ တၢ်ကဘၣ်ပာ်ဖှိၣ်သးလၢတၢ်သးတဖျၢၣ်ဃီဒီး ဒုးသကိးဝဲဒၣ်သုးမီၤစိရိၤ ပယီၤကလုာ်ဒိၣ်စိသနူလၢအပၢဆူၣ်ပၢစိးတၢ်တဖုဃူဃူ ပဒိၣ်လၢအလီၢ် ပၢပြးလၢအလီၢ် အဒုးယၤလၢအလီၢ် ကဘၣ်မၤသကိး အဝဲတကတီၢ်ညါ ပမ့ၢ်ကွၢ်ကဒါက့ၤနီၤ လၢဒုးယၤတကပၤန့ၣ် ဒုးလဲၤလိာ် လၢပၢပြးတကပၤန့ၣ် လဲၤထံၣ်လိာ်သးဒီးမ့ၢ်အီၤလဲၤဖီၣ်ဟုလိာ်သးလဲၤလိာ် အဝဲတမ့ၢ်တၢ်တခါလၢတဘၣ်ဘျီးဘၣ်ဒါဘၣ်. ဒီးတဲစ့ၢ်ကီးဝဲဒၣ်နီၤ ခီဖျိလၢ ကညီတၢ်ပၢၢ်ဆၢန့ၣ်ဒီး အနံၣ် 70 ဘျဲၣ် 74 နံၣ်တီၢ်ပူၤန့ၣ်ဒီး လၢတၢ်ဒ့ၣ်စၢၤယံၤဝဲဒၣ်အဃိန့ၣ်ဒီး တၢ်ကရၢကရိသ့ၣ်တဖၣ်န့ၣ် အဖုလီၤမုၢ်လီၤဖးအါထီၣ် တၢ်ကရၢကရိအဖုလီၤမုၢ်လီၤဖးအါထီၣ်န့ၣ် လၢမတၤတဂၤအဃိလဲၣ်. ပကွၢ်ကဒါအံၤ ခီဖျိလၢ အဝဲ မ့ၢ်အဘူးကတၢၢ်နီၤ ဖဲလၢမူတူစ့ဖိသ့ၣ်ဟံးထီၣ်အစိၤန့ၣ်ဒီး ခီဖျိလၢနီၤ ဒုၣ်ဒါပှၤမၤသံဒုၣ်ဒါန့ၣ် အဝဲသ့ၣ်န့ၣ်ဒီး ကဲထီၣ်ဝဲဒၣ်တၢ်သူၣ်ဘၣ်ဒိသးဘၣ်ဒိအဃိန့ၣ်ဒီး အဝဲတၢ်လီၤမုၢ်လီၤဖးအိၣ်ထီၣ်ဝဲ ဒီးတကးဘၣ်အမဲာ်ညါနီၤ ခီဖျိလၢ ပှၤသ့ၣ်တဖၣ်နီၤ အဝဲသ့ၣ် အတၢ်ဖံးတၢ်မၤန့ၣ်ဒီး မ့ၢ်တၢ်ဖံးတၢ်မၤလၢတဘၣ်လီၤဖီဒ့ဒီး အဝဲသ့ၣ် ကညီတၢ်မိၣ်န့ၢ်သးလီဘၣ်. ဘၣ်မနုၤလဲၣ် အဝဲသ့ၣ်မ့ၢ်ဟိတၢ်တဘျီလၢ်လၢ်န့ၣ်ဒီး federal, federal, အ federal တခါန့ၣ်ဒီး ဘၣ်မနုၤလဲၣ် ခီဖျိလၢမ့ၢ်အီၤလဲၣ်န့ၣ်ဒီး အဝဲသ့ၣ် အိၣ်ဒီးတၢ်ရဲၣ်တၢ်ကျဲၤလၢပှၤဆဲးလီၤ NCA သ့ၣ်တဖၣ်န့ၣ် အဝဲသ့ၣ် မ့ၢ်တဲဒၣ်တၢ်ကတိၤတဖျၢၣ်လၢ်လၢ်န့ၣ် အဝဲသ့ၣ်ကဘၣ်သူဝဲဒၣ် federal အဃိန့ၣ်နီၤ သုသ့ၣ်ညါလီၤ အဝဲ NCA ခိၣ်နၢ်သ့ၣ်တဖၣ်န့ၣ် အဝဲသ့ၣ်မ့ၢ်တဲဒၣ်တပူၤလၢ်လၢ်န့ၣ်ဒီး အ federal တဖျၢၣ်န့ၣ် တပာ်တ့ၢ်ဝဲနီတဘျီဘၣ်. ထီဘိန့ၣ်ဒီးအဝဲသ့ၣ်သူဝဲ အဃိန့ၣ်နီၤ အဝဲလၢတၢ်ဂ့ၢ်ဝဲ လၢတၢ်ဂ့ၢ်အါမံၤဖီခိၣ် အဝဲ တၢ်ကရၢကရိန့ၣ်ဒီး ဖးဒ့ဖးတြၢ်ထီၣ်သးအါထီၣ် ဘၣ်ဆၣ်ဒီးနီၤ အဝဲ တၢ်ကရၢကရိဖးဒ့ဖးတြၢ်ထီၣ်သးအါထီၣ်န့ၣ်ဒီး တနီၤကျါန့ၣ်အီၤဒုဒီး ဖးဒ့ဖးတြၢ်ထီၣ်သးအါထီၣ် တမ့ၢ်လၢကဒုးပၢၢ်ဆၢထီဒါအပှၤကလုာ်ဘၣ်. ကဒုးဝဲဒၣ်သုးမီၤစိရိၤလိၤလိၤလၢတၢ်သဘျ့အပူၤ ဒီးတနီၤကျါန့ၣ်ဒီး ဟဲက့ၤထီဒါအပှၤကလုာ်အိၣ် ပကွၢ်ကဒါ BGF ဘၣ် အဝဲသ့ၣ်န့ၣ် ဟဲက့ၤထီဒါ အမၤ ဆီၣ်တံၢ်မၤနၢၤအပှၤကလုာ် ဒီးမ့မ့ၢ်လၢ DKBA အဝဲကျိၣ်ထူဘီ ဖါစတံအတၢ်တီခိၣ်ရိၣ်မဲတဖုန့ၣ်ဒီး မ့ၢ်ပှၤတဖုလၢ ကဲထီၣ်န့ၢ်ဝဲဒၣ်ဒုၣ်ဒါတၢ်ဂံၢ်တၢ်ဘါ ဆှၢခူသူၣ်ဝဲဒၣ်ဒုၣ်ဒါ မၤသကိးတၢ်ဒီးဒုၣ်ဒါ မၤအီၣ်မုၢ်ကျိၤဝဲၤကွာ်နီၤ အဝဲန့ၣ်ဒီးလၢတၢ်ဂ့ၢ်ဝဲန့ၣ်အဖီခိၣ်နီၤ ပကဘၣ်ပာ်သူၣ်ပာ်သးစ့ၢ်ကီးနီၤ ဒီးပတတဲအါလၢၤဘၣ်နီၤ အဝဲ သုမ့ၢ်နုာ်လီၤကနၣ်ဘၣ်ဃးဒီးလၢကွဲၤထူဝ့ အဝဲ လၢလါ January 31 သီနံၤ အဝဲဒုးတၢ်ဒီးမ့ၢ်အီၤလဲၣ်လၢကလံၤကျါ ဒုးဆီၣ်ဖျိးဝဲဒၣ်မ့ၢ်အီၤလဲၣ်လၢကလံၤကျါသုကနၣ် ဒီးသုကပဲာ်ထံနီၤဖး ဒီးအဝဲတၢ်စံးတၢ်ကတိၤသ့ၣ်တဖၣ်န့ၣ် မ့ၢ်တၢ်ဒ်လဲၣ် ဒီးအဝဲအတၢ်ဖံးတၢ်မၤတၢ်ဟူးတၢ်ဂဲၤသ့ၣ်တဖၣ်န့ၣ်ဒီး လၢ 12 နံၣ်အတီၢ်ပူၤန့ၣ်ဒီး တၢ်ကဲထီၣ်လိၣ်ထီၣ်အိၣ်မနုၤလဲၣ် လၢ 12 နံၣ်အတီၢ်ပူၤန့ၣ်ဒီး ကမျၢၢ်တၢ်သံတၢ်ပှၢ်တၢ်ဘၣ်ဒိဘၣ်ထံး ကမျၢၢ်ဟံၣ်ဃီတၢ်ဘၣ်ဟးဂူာ်ဟးဂီၤန့ၣ် အဝဲသ့ၣ် အတၢ်တိစၢၤမၤစၢၤကမျၢၢ်အိၣ်ဒ်လဲၣ် အဝဲသ့ၣ်လံာ်လဲၢ်ထုးထီၣ်ထီဒါဝဲသုးမီၤစိရိၤအိၣ်ပှဲၤဘ့ၣ်လဲၣ်န့ၣ် အဝဲသုမ့ၢ်ကနၣ်သုသ့ၣ်ညါန့ၣ်လီၤ. အဝဲသုကနၣ်မ့ၢ်ဝံၤန့ၣ်နီၤ တဘၣ်သးပ့ၤနီၣ်သးစၢ်ရ့ၣ်နီၤ ဟ့ၣ်ခီဒုးကနၣ်ပှၤလၢသုခိၣ်သုဃၢ သုကနၣ်ဝံၤကွဲးလီၤသု comment ဟ့ၣ်ထီၣ်သုတၢ်ထံၣ်သုတၢ်ပဲာ်ထံနီၤဖး ဘၣ်ဃးဒီးလၢကွဲၤထူဝ့ အတၢ်ဒုးဝဲဒၣ်မ့ၢ်အီၤလဲၣ်လၢကလံၤကျါလၢတနၣ်ရံၣ် လၢစှၤနၣ်ရံၣ်အတီၢ်ပူၤ လီၤအဝဲအတၢ်စံးတၢ်ကတိၤသ့ၣ်တဖၣ်န့ၣ်ဒီး အမ့ၢ်တၢ်ဒ်လဲၣ်ဒ်လဲၣ်ဒီးအတၢ်ဖံးတၢ်မၤသ့ၣ်တဖၣ်မ့ၢ်တၢ်ဒ်လဲၣ်ဒ်လဲၣ်န့ၣ်နီၤ သုကွဲးလီၤဘၣ်သု comment ဖဲန့ၣ်တက့ၢ်နီၤ အဝဲခဲအံၤသုနုာ်လီၤကနၣ်သ့လံနီၤ. တနံၤန့ၣ်မ့ၢ်ဝဲဒၣ် ပကညီတၢ်ပၢဆှၢ ဝဲဒီး 74 နံၣ် ဆၢက့ၤအလီၢ် 74 ဝီတဝီ န့ၣ်လီၤ. လၢမုၢ်နံၤအံၤန့ၣ် ပဟဲပာ်ဖှိၣ်မၤလၤကပီၤ ဒ်ညီနုၢ်အသိးန့ၣ် တၢ်အိၣ်သးပတီၢ်မုၢ်အဆၢကတီၢ် ပပာ်ဖှိၣ်ထီၣ်သး လၢတၢ်လီၢ်တတီၤဃီ လၢတၢ်ကရၢကရိအါဖု လၢကီၢ်ရ့ၣ်အါဘ့ၣ်မၤသကိး စုာ်စုာ်ဝဲၤဝဲၤ လီၤဘီလီၤမုၢ်လီၤ. သနာ်က့တၢ်အိၣ်သးတကတီၢ်အံၤ ဒ်ပသ့ၣ်ညါအသိးလီၤ. ဒ်တၢ်အိၣ်သးဟ့ၣ်သါပှၤအသိး ပမၤအီၤတဂၤလၢပသနၢၣ်ဒၣ်ဝဲ တဂၤလၢပလီၢ်ပကျဲဒၣ်ဝဲ န့ၣ်လီၤ. ပဘၣ်မၤအီၤဒ်န့ၣ်လီၤ. တၢ်အကါဒိၣ်န့ၣ် တမ့ၢ်ပဟဲပာ်ဖှိၣ်ပာ်ဖှိၣ်ထီၣ်ပသး ပာ်ဖျါထီၣ်ပသးလၢခိ ဒီးပမၤလၤကပီၤ ကဘၣ်မ့ၢ်ဝဲဒၣ်တၢ်မၤလၤကပီၤလၢပသးကံၢ်ပူၤနီၢ်နီၢ် ပကပာ်ကဖၢပသး လၢပကညီတၢ်ပၢဆှၢအံၤ 74 နံၣ်အတီၢ်ပူၤ ပဆၢထၢၣ်အိၣ်ဝဲဒၣ်ဂၢၢ်ကျၢၤကျၢၤ ဒီးပဂုာ်ကျဲးစၢးလဲၤဝဲဒၣ် ဆူပတၢ်ပညိၣ်အဖီတၢၢ် ဒ်ပပှၤကလုာ်အတၢ်မုၢ်လၢ်တၢ်လီၢ်အသိးန့ၣ် တနံၤပကညီတၢ်ပၢဆှၢအိၣ် 74 နံၣ်အတီၢ်ပူၤန့ၣ်န့ၣ် ပပှၤကလုာ်သ့ၣ်တဖၣ် ပမၤလၢပှဲၤဝဲဒၣ် ပကညီဒီကလုာ်အတၢ်မိၣ်န့ၢ်သးလီကန့ၢ်အဂီၢ် ဟ့ၣ်လီၤအသးသမူ, ဟ့ၣ်လီၤအသူၣ်အံၣ်ထွံ, ဟ့ၣ်လီၤအက့ၢ်အဂီၤ, ဟ့ၣ်လီၤတၢ်ဆၢကတီၢ်တၢ်ထူးတၢ်တီၤသ့ၣ်တဖၣ် ပဂံၢ်ထီၣ်အီၤတလၢာ် တွးအီၤတလၢာ်ဘၣ်. မ့ၢ်လၢအဝဲသ့ၣ်တဖၣ်အတၢ်ဟ့ၣ်လီၤသးအဃိသတးန့ၣ်ဒီး ပအိၣ်ဆၢထၢၣ်တုၤမုၢ်မဆါတနံၤန့ၣ်လီၤ. တကတီၢ်ဃီ မ့တမ့ၢ်ဘၣ်လၢပပှၤကလုာ်သ့ၣ်တဖၣ်အတၢ်ဆီၣ်ထွဲပှၤ, မ့တမ့ၢ်ဘၣ်လၢပပှၤကလုာ်အတၢ်မၤသကိးဘၣ်န့ၣ် ပတၢ်ပၢဆှၢတမူဝဲတန့ၢ်. ထဲဒၣ်ကညီဒီကလုာ်စုခိၣ်ကရၢတဖု, ထဲဒၣ်ကညီဒီကလုာ်တၢ်ထူၣ်ဖျဲးသုးမုၢ်ဒူတဖုအိၣ်န့ၣ် တန့ၢ်ဘၣ်. ပပှၤကလုာ်ဒီတကလုာ်ကဘၣ်ပာ်ဂုာ်ပာ်ဂီၢ်ဝဲဒၣ်လၢတၢ်ပၢဆှၢ တၢ်ဂဲၤလီၤအပူၤလၢအသနၢၣ်ဒၣ်ဝဲဆံးဆံးဒ်အပာ်ဖျါမုၢ်ဂၤအသိးန့ၣ်လီၤ. တနံၤအံၤ ပပာ်လၤကပီၤအဝဲသ့ၣ်တဖၣ်တၢ်ဟ့ၣ်လီၤသး ပဝဲပစံးဘျုးစံးဖှိၣ်ဘၣ် ပှၤလၢအဂုာ်ကျဲးစၢးကၢဃာ်ဝဲဒၣ်ပပှၤကလုာ် ထူသနူအလုၢ်အလၢ် တၢ်ဆဲးတၢ်လၤအလံာ်လဲၢ်အကျိၤအကျဲ ဒ်ပကအိၣ်ဖျါလၢပမ့ၢ်ပှၤတကလုာ်လၢဟီၣ်ခိၣ်တဖျၢၣ်အပူၤန့ၣ်လီၤ. ကညီတၢ်ပၢဆှၢအိၣ်ထီၣ်ဝဲဒၣ်အဂ့ၢ် ပသ့ၣ်ညါန့ၣ်လီၤ. တမ့ၢ်လၢတၢ်မုာ်တၢ်လၤအဃိသတး တၢ်ဘၣ်ဂဲၤဆၢထၢၣ်ထီဒါဝဲဒၣ် ပှၤလၢအဆီၣ်တံၢ်ပှၤမၤနၢၤပှၤသ့ၣ်တဖၣ်ဘၣ်. ပဝဲဒၣ်ကိးဂၤဒဲး ပမၤလိဝဲဒၣ်ကညီကလုာ်အတၢ်စံၣ်စိၤတဲစိၤန့ၣ်လီၤ. ကညီကလုာ်တုၤမုၢ်မဆါတနံၤအံၤ ဒီးလၢအပူၤကွံာ်န့ၣ် ပတပူၤဖျဲးထီၣ်လၢတၢ်ဆီၣ်တံၢ်မၤနၢၤဘၣ်. ပဘၣ်ဂုာ်ကျဲးစၢးအိၣ်မူဝဲဒၣ်လၢတၢ်ဆီၣ်သနံး တၢ်ဆီၣ်ဘံၣ်ဆီၣ်ဘၢအဖီလာ်န့ၣ်လီၤ. အဃိသတးန့ၣ်ဒီး တၢ်သူၣ်ဟ့သးဟ့တၢ်သးဆါသ့ၣ်တဖၣ် ဖဲတလ့ၢ်ပူၤဒီးကွဲးဒၣ် ပဒုၣ်ပဒါမ့ၢ်ဝဲဒၣ်ပယီၤကလုာ်, ကိးဝဲဒၣ်လၢပယီၤပဒုၣ်ပဒါလီၤ. အဃိသတးတၢ်လၢပဘၣ်တဲက့ၤန့ၣ်န့ၣ် တၢ်စံၣ်စိၤတဲစိၤအပူၤ ဒ်သိးတဲအသိးလီၤ. ကညီတၢ်ပၢၢ်ဆၢမ့ၢ်တၢ်အဆိကတၢၢ်တဘျီလီၤ. တၢ်အဆိကတၢၢ်တဘျီလၢကညီတၢ်စံၣ်စိၤတဲစိၤလၢပှၤကညီသ့ၣ်တဖၣ်ပာ်ဖှိၣ်လီၤအသး ဃူဖိးဖိး ထီဒါဝဲဒၣ်တၢ်ဆီၣ်တမံၤန့ၣ် ဂဲၤလီၤဝဲဒၣ်ဒ်သိးလၢကအိၣ်ဒီးတၢ်သဘျ့အခွဲးအယာ်န့ၣ်လီၤ. ဒ်ပကတၢ်ပာ်ဖျါအသိးလီၤ. မုၢ်မဆါတနံၤအံၤ ပတၢ်ဂဲၤလီၤ 74 နံၣ်လံ. ပှၤတနီၤနီၤဒ်ပာ်ကဖၢဝဲသးပအိၣ် 74 နံၣ်လံဒီး ပတလီၤပှီၢ်. ပှၤတနီၤနီၤကစံးဝဲဒၣ် 74 နံၣ်သုတမၤဒၢနၤဒ်လဲၣ်. အလီၢ်လၢပဘၣ်ဆိကမိၣ်အီၤန့ၣ်လီၤ. ပတၢ်ဂဲၤလီၤအပူၤန့ၣ်န့ၣ် ဒ်ပသ့ၣ်ညါအသိးလီၤ. တၢ်ပာ်ဖျါထီၣ် ပအိၣ်လၢကီၢ်တဘ့ၣ်ဝဲအပူၤ, ကီၢ်တဘ့ၣ်ဝဲအံၤန့ၣ် တၢ်စိတၢ်ကမီၤအထီကတၢၢ်လၢအမ့ၢ်တၢ်သူၣ်လီၤသးဘျ့သဲစးဖိသ့ၣ်အပူၤန့ၣ် ကဘၣ်အိၣ်ပှဲၤပာ်လီၤသးလီၤတံၢ်လီၤဆဲး လၢအိၣ်ဒီးတၢ်အုၣ်ကီၤသးလၢပှၤတကလုာ်လၢအတၢ်အိၣ်ဆူၣ်အိၣ်ချ့တၢ်လဲၤထီၣ်လဲၤထီလီၤ. အဃိသတး ပကညီဒီကလုာ်စၢဖှိၣ်ကရၢ ဒ်ပကညီဒီကလုာ်ကရၢကရိသူၣ်ထီၣ်လၢကတီကရိၣ်မဲကညီတၢ်ပၢၢ်ဆၢအသိးန့ၣ်န့ၣ် တီကရိၣ်မဲဝဲဒၣ်လီၤ. 74 နံၣ်အပူၤ တီကရိၣ်မဲကညီတၢ်ပၢၢ်ဆၢလၢတၢ်မၤသကိးဒီးပှၤကလုာ်အဖီခိၣ် တၢ်လဲၤခီဖျိ 74 နံၣ်အတီၢ်ပူၤန့ၣ်န့ၣ် ပကထံၣ်ဘၣ် တၢ်လီၤမုၢ်လီၤဖး, တၢ်တဃူတဖိး, တၢ်ပာ်ဒ့ၣ်ပာ်ကမၣ်လိာ်သး, တၢ်ကရၢကရိအိၣ်ထီၣ်သ့ၣ်တဖၣ် တုၤခဲအံၤတကတၢၢ်ဒံးဘၣ်. မ့ၢ်ဘၣ်တဲ ပှၤကညီတမၤနၢၤတၢ်သ့ၣ်တဖၣ်လၢတၢ်ဂ့ၢ်အါမံၤအကျါ တၢ်တဃူတဖိး, တၢ်လီၤမုၢ်လီၤဖး, အဂ့ၢ်ဒ်လဲၣ်, တၢ်ပၢၢ်ဆၢဒ်ယံာ်ထီၣ်လံ ပပှၤကညီသ့ၣ်တဖၣ် တၢ်ပညိၣ်ကွၢ်စိမ့မ့ၢ်တမံၤဃီဘၣ်ဆၣ်သနာ်က့န့ၣ် တၢ်လဲၤကျဲဃုထၢဝဲတဒ်သိးလၢၤဘၣ်. တဒ်သိးလၢၤဘၣ်. တနီၤနီၤ စုကဝဲၤတၢ်ပၢၢ်ဆၢအိၣ် 74 နံၣ် အကြၢးလၢကျဲဃုအဂၤ, တနီၤနီၤ ပလဲၤလၢတၢ်တီခိၣ်ရိၣ်မဲတန့ၢ်ဘၣ်, ပဘၣ်လဲၤလၢတၢ်တီခိၣ်ရိၣ်မဲအသီလီၤသ့ၣ်တဖၣ်အိၣ်ထီၣ်ဝဲဒၣ် တမံၤဂ့ၤတမံၤမ့ၢ်န့ၣ်န့ၣ် တၢ်ကရၢကရိတဖုလၢအတီခိၣ်ရိၣ်မဲတၢ်ပၢၢ်ဆၢမ့ၢ်တၢ်မၤတမံၤတၢတခါ ကဘၣ်အိၣ်ဝဲဒၣ်အကျဲသမူသ့ၣ်တဖၣ်လီၤတံၢ်လီၤဆဲး, ခံမံၤတမံၤ ကဘၣ်အိၣ်ဝဲဒၣ်တၢ်ထံၣ်စိကွၢ်စိလၢအလီၤတံၢ်လီၤဆဲးန့ၣ်လီၤ. မုၢ်မဆါတနံၤ ပကထံၣ်ဘၣ်န့ၣ်လီၤ. တၢ်ကရၢကရိသ့ၣ်တဖၣ် ပကညီဒီကလုာ်တၢ်ဃူတၢ်ဖိးအပူၤ ခီဖျိလၢတၢ်လဲၤခီဖျိအါမံၤ, ခီဖျိတၢ်ပၢၢ်ဆၢယံာ်ထီၣ်ထၢထီၣ်အဖီခိၣ်, တၢ်ဆၢကတီၢ်ယံာ်အဖီ ပှၤတနီၤနီၤအသးလီၤဘှံးလီၤဘှါ, သးဘှံးလီၤဘှါဒီး ဆိကတီၢ်ဝဲတၢ်မၤသကိးတၢ်အိၣ်ဝဲဒၣ်န့ၣ်လီၤ. တနီၤနီၤ တဆိကတီၢ်တၢ်မၤသကိးဘၣ်, တၢ်ပဲာ်အၢပဲာ်သီသ့ၣ်တဖၣ်အိၣ်လၢတၢ်ပပှၤကလုာ်အသီအကျါသ့ၣ်တဖၣ် လီၤဆီဒၣ်တၢ်လၢစိၤခဲပကထံၣ်ဘၣ် တၢ်စူးကါဝဲဒၣ် မ့ၢ်တၢ်ခွဲးတၢ်ယာ်တခါ လၢစိၤတၢ်လဲၤထီၣ်လဲၤထီအဖီခိၣ် တၢ်ဆဲးကျၢဆဲးကျိးသးဂ့ၤထီၣ်ဝဲဒၣ်, တၢ်သူဝဲဒၣ် ပတဲလၢ ပှၤဂ့ၢ်ဝီတၢ်ပရၢသ့ၣ်တဖၣ် social media သ့ၣ်တဖၣ် ပမ့ၢ်ဘၣ်ကွၢ်န့ၣ် ပှၤဆှၢန့ၢ်လၢ ယဲဒ်တလူၤဃုကွၢ်ကြီကီးဘၣ်, ပှၤဆှၢန့ၢ်အဖီခိၣ် တၢ်ကတိၤလၢအကဒုးဃူဒုးဖိးတၢ်, တၢ်စံးတၢ်ကတိၤသ့ၣ်တဖၣ်လၢအတၢ်ကဟ့ၣ်ဂံၢ်ဟ့ၣ်ဘါသ့ၣ်တဖၣ် အိၣ်စှၤဝဲဒၣ် အိၣ်ဒုးအိၣ်, သနာ်က့တအိၣ်စှၤ အါတက့ၢ်လၢတၢ်ပာ်ဒံးပာ်ကမၣ် တၢ်ဃုထံၣ်တုၤလိာ်သးတၢ်ကမၣ်လၢအခီၣ်ထံးခီၣ်ဘိတအိၣ်ဘၣ်သ့ၣ်တဖၣ် မ့တမ့ၢ်အခီန့ၣ် မ့ၢ်ဘၣ်စံးလၢတၢ်ကတိၤလၢ အတဖျါဃံဖျါလၤ တဖျါအိၣ်ဆဲးလၤသ့ၣ်တဖၣ်န့ၣ်လီၤ. ဒီးပှၤသ့ၣ်တဖၣ်ပာ်ဖျါထီၣ်စ့ၢ်ကီး အဝဲသ့ၣ်အပတီၢ်မ့ၢ်တၢ်မနုၤလဲၣ်. ယအဲၣ်ဒိးပာ်ဖျါထီၣ် ပထံရူၢ်ကီၢ်သဲးအတၢ်လဲၤ 74 နံၣ်အတီၢ်ပူၤန့ၣ် စးထီၣ်လၢ 1949 တမ့ၢ်လၢပဃုထၢအီၤဘၣ်, ကျဲအဂၤလၢပဃုထၢအီၤတန့ၢ်ဘၣ် တၢ်ဘၣ်ဖီၣ်တၢ်စုကဝဲၤလၢ ပဘၣ်ဒီသဒၢပထံရူၢ်ကီၢ်သဲးတၢ်အိၣ်ဆၢကတီၢ်, ပဘၣ်ဒီသဒၢဝဲဒၣ်ပပှၤကလုာ်အတၢ်မိၣ်န့ၢ်သးလီအတၢ်လဲၤကျဲသ့ၣ်တဖၣ် သုတဘၣ်တၢ်မၤဟးဂီၤအီၤပှၤတဂ့ၤလၢ သုးတၢ်စုကဝဲၤတၢ်စုဆူၣ်ခီၣ်ကျါတဂ့ၤအဃိသတး ပဂဲၤလီၤပာ်ဒီးလီၤ. သနာ်က့ပသ့ၣ်ညါ ကျဲဝဲန့ၣ် ဒ်အလီၢ်အသီပကဘၣ်မၤအသးဒီး ပဂဲၤလီၤအီၤလီၤ. သနာ်က့ပကညီဒီကလုာ်စၢဖှိၣ်ထံၣ်ဝဲဒၣ်လၢ စုကဝဲၤတၢ်ဒုးန့ၣ်မ့ၢ်အလီၢ်အိၣ်သနာ်က့န့ၣ် ကျဲအဂ့ၤကတၢၢ် လၢအဘၣ်ဘျီးတဘၣ်ဒါကတၢၢ် တၢ်ကဘၣ်မ့ၢ်ဝဲဒၣ် တၢ်ကျဲဘၣ်လီၢ်လၢထံရူၢ်ကီၢ်သဲးအကျဲ ဒ်ပစံးအသးလီၤ. တၢ်ထံၣ်လီၤဃုထံၣ်န့ၣ် တၢ်အစၢလၢအဂ့ၤန့ၣ်လီၤ. ပဂဲၤလီၤ 63 နံၣ်န့ၣ် ပတထံၣ်လီၤဘၣ်. သနာ်က့ 2012 အလီၢ်ခံန့ၣ် ပဂဲၤလီၤအီၤလၢထံရူၢ်ကီၢ်သဲးအကျဲ ဒ်ပတဲအသိး ပဆိကတီၢ်တၢ်ဒုးပဂဲၤလီၤထံရူၢ်ကီၢ်သဲးအကျဲ အနံၣ် 10 ဃၣ်ဃၣ်, နံၣ် 10 ဃၣ်ဃၣ်အတီၢ်ပူၤပဂဲၤလီၤ. သနာ်က့န့ၣ် ပထံၣ်ဘၣ်လၢပှၤလၢပဘၣ်ကွၢ်ဆၢၣ်မဲာ်အီၤသ့ၣ်တဖၣ်န့ၣ် အဝဲသ့ၣ်ဖီၣ်ဘၣ်တၢ်ခံခါလီၤ. တၢတခါန့ၣ်မ့ၢ်ဝဲကလုာ်ဒူၣ်သနူလၢအသးဘၣ်, ခံခါတခါန့ၣ် မီၤစိရိၤ အာဏာရှင်, ခံခါန့ၣ် အဃိသတးန့ၣ် တုၤလၢပဂဲၤလီၤလၢပပှၤကလုာ်မိၣ်န့ၢ်သးလီမ့ၢ်တၢ်မနုၤလဲၣ်န့ၣ် တဘျီယသံကွၢ် ပမ့ၢ်ပနီၢ်တချုးလၢပသံကွၢ်ပပှၤကလုာ်သ့ၣ်တဖၣ်, ပဝဲဒၣ်လၢပကညီဒီကလုာ်စၢဖှိၣ်ကရၢလၢပတီခိၣ်ရိၣ်မဲ ပပှၤကလုာ် လၢထံရူၢ်ကီၢ်သဲးတၢ်လၢဂဲၤလီၤ တၢ်ပၢၢ်ဆၢတၢ်ဂဲၤလီၤ ဒ်တၢ်ဟ့ၣ်ပှၤမူဒါဒီးပပှၤကလုာ်အတၢ်မိၣ်န့ၢ်သးလီ နီၢ်နီၢ်မ့ၢ်တၢ်မနုၤလဲၣ်, မ့ၢ်တၢ်မနုၤလဲၣ်. တချုးလၢပသံကွၢ်ပှၤကိးဂၤဒဲးဘၣ် ပနီၢ်ကစၢ်ဒၣ်ပဝဲဒၣ်ပဟဲပာ်ဖှိၣ်မၤသကိးတၢ်ခဲအံၤန့ၣ် ပနီၢ်ကစၢ်ပလိၣ်ဘၣ်တၢ်မနုၤလဲၣ်. ယနီၢ်တဂၤအံၤတၢ်ထံၣ်တၢတမံၤ ပလိၣ်ဘၣ်ဝဲဒၣ် ပပှၤကလုာ်ကအိၣ်ဆံးအိၣ်ကျၢၤဒ်သိးပှၤတကလုာ်အသိး, ပမ့ၢ်အိၣ်ဆံးအိၣ်ကျၢၤဒ်သိးပှၤတကလုာ်အသိးန့ၣ် ပလံာ်ပလဲၢ်ပထူပနုာ်ပတၢ်ဆဲးတၢ်လၤသ့ၣ်တဖၣ် ကဘၣ်အိၣ်မူအိၣ်ကၢခီၣ်ဒီးပှၤ ခံခါတခါ ပမ့ၢ်ပှၤဟီၣ်ခိၣ်ဖိ ဒီးတကတီၢ်ဃီန့ၣ် ပအဲၣ်ဒိးပတၢ်အိၣ်မူန့ၣ် ကလဲၤထီၣ်လဲၤထီဒ်သိးပှၤဂၤသ့ၣ်တဖၣ် ဒ်သိးပစံးတၢ်အသိး ပှၤဂၤကလုာ်မ့ၢ်ဘၣ်လိဘၣ်တၢ်ကူၣ်ဝဲသ့ၣ်ပတီၢ်ထီ ပအဲၣ်ဒိးလၢပပှၤကလုာ်သူၣ်စၢ်သးဘီၣ်သ့ၣ်တဖၣ်ပတီၢ်ထီ, တၢ်သ့တၢ်ဘၣ်ပတီၢ်ထီ, အတၢ်အိၣ်မူတၢ်ဘၣ်ပတီၢ်ထီ, တၢ်ကဲသိးကဲပှၤသ့ၣ်တဖၣ်န့ၣ်လီၤ. သနာ်က့န့ၣ် တၢ်ခွဲးတၢ်ယာ်သ့ၣ်တဖၣ်အံၤန့ၣ် ပတမၤန့ၢ်အီၤဘၣ်. ပတမၤန့ၢ်အီၤဘၣ်ဘျိးဘၣ်ဒါဖီၣ်သဲစးဘၣ်. ဘၣ်တၢ်တြီမၤတံာ်တာ်ဝဲဒၣ် လၢပှၤပၢတၢ်လီၤဆီဒၣ်တၢ် ပှၤလၢအဖီၣ်ဃာ်ဝဲဒၣ်ပယီၤကလုာ်ဒူၣ်သနူ ပှၤတနီၤနီၤတုၤလၢပတဲကီၢ်ပယီၤန့ၣ် မဟာလူမျိုးရေးဝါဒ, မဟာဗမာလူမျိုးရေးဝါဒ န့ၣ်န့ၣ် တအဲၣ်ဒိးတူၢ်လိာ်အါဘၣ်. မဟာလူမျိုးရေးဝါဒ တတူၢ်လိာ်, မဟာဗမာ တတူၢ်လိာ်ဘၣ်. သနာ်က့တၢ်လၢပဘၣ်ကွၢ်ဆၢၣ်မဲာ်လၢကီၢ်ပယီၤန့ၣ် မ့ၢ်ဒၣ် မဟာဗမာလူမျိုးရေးဝါဒ. တမ့ၢ်လၢပသးဟ့ပယီၤကလုာ်, ပသးဟ့ဝဲဒၣ်သနူ စနစ်တခါ, သနူအထူသးပာ်သူၣ်ပာ်သးတခါဒီး ပတူၢ်လိာ်အီၤတဒံးဘၣ်. မ့ၢ်တၢ်လၢအမၤဆံးလီၤစှၤလီၤအဃိသတးန့ၣ် ပကဘၣ်ထီဒါန့ၣ် ခံခါတခါ မီၤစိရိၤ, မီၤစိရိၤန့ၣ်န့ၣ် မၤဆံးလီၤစှၤလီၤဝဲဒၣ် လၢပတၢ်လဲၤထီၣ်လဲၤထီအဖီခိၣ် ပတဲတကပၤဃီန့ၣ်န့ၣ် ပှၤတဂၤဘၣ်တဂၤအစုာ်စုာ် အိၣ်မူလၢဟီၣ်ခိၣ်ဝဲန့ၣ် ပအိၣ်ဝဲအိၣ်ဖျဲၣ်ဒီးန့ၣ် ပမ့ၢ်ဒၣ်တၢ်ထဲသိးတုၤသိးလီၤ. သနာ်က့န့ၣ် ပတၢ်ခွဲးတၢ်ယာ်လီၤဆီ ခီဖျိလၢမီၤစိရိၤသ့ၣ်တဖၣ် လီၤဆီဒၣ်တၢ်ကီၢ်ပယီၤဝဲန့ၣ်န့ၣ် ပဘၣ်ကွၢ်ဆၢၣ်မဲာ်ဒီး မဟာလူမျိုးရေးဝါဒ, ကလုာ်ဒူၣ်သစိသနူ ဒီးမီၤစိရိၤ အာဏာရှင်စနစ်, အာဏာရှင်စနစ် အိၣ်အကလုာ်ကလုာ် လၢခဲအံၤဒ်မဟာ စစ်အာဏာရှင်စနစ် အဝဲန့ၣ်ပဒုၣ်ပဒါခိၣ်သ့ၣ်လီၤ. တၢ်လၢသ့ၣ်တဖၣ်န့ၣ် ပဒုၣ်ပဒါခိၣ်သ့ၣ်စံးတၢ်န့ၣ် ပတစံးလၢပှၤကညီဘၣ်, ပစံးလၢအဝဲသ့ၣ်အတၢ်ပာ်သူၣ်ပာ်သးသ့ၣ်တဖၣ် ပကဘၣ်မၤလီၤပှီၢ်ဝဲဒၣ်န့ၣ် ပကညီတၢ်ပၢၢ်ဆၢန့ၣ် မူဒါအီၤခံခါ, တၢတခါန့ၣ် ပကဘၣ်မၤလီၤပှီၢ်ဝဲဒၣ်ကလုာ်ဒူၣ်စိသနူ, ခံခါတခါန့ၣ် မီၤစိရိၤသနူ, ပကဘၣ်သူၣ်ဝဲဒၣ်ကလုာ်တၢ်ထဲသိးသိးသိး, တၢ်သဘျ့တၢ်စံၣ်ညီၣ်ကွီၢ်လီၤတၢ်ခွဲးယာ်သ့ၣ်တဖၣ်န့ၣ် ပဂဲၤလီၤန့ၣ်လီၤ. ပဂဲၤလီၤ 77 နံၣ်လံ. ပတၢ်လဲၤကျဲပူၤန့ၣ်န့ၣ် ယတဲမ့ၢ်ထံရူၢ်ကီၢ်သဲးအကျဲ တၢ်အိၣ်သးဆီတလဲလၢပတုၤဂီၤလၢ 2021 အလီၢ်ခံန့ၣ် တၢ်အိၣ်သးသ့ၣ်တဖၣ်ဆီတလဲဒီး ဘၣ်မနုၤအဃိလဲၣ်န့ၣ်န့ၣ် ကီၢ်ပယီၤအသုးမုၢ်ဒိၣ်, သုးမုၢ်ဒိၣ်လၢ မင်းအောင်လှိုင် တီခိၣ်ရိၣ် ဟံးန့ၢ်ဆူၣ်ထံတၢ်စိတၢ်ကမီၤ အိၣ်ဖျါဆှံကနၤလီၤ. ဘၣ်မနုၤတၢ်ဂဲၤလီၤလၢထံရူၢ်ကီၢ်သဲးအဖီခိၣ် အပတီၢ်ဖိလဲၤထီၣ်တစဲး တၢ်ကီတၢ်ခဲဒုးအိၣ်, လဲၤထီၣ်တစဲးအဖီခိၣ်န့ၣ် အိၣ်ဖျါထီၣ်ဝဲလၢတၢ်ကစံးကတိၤသကိး တၢ်ကသူၣ်ထီၣ် federal democracy ကီၢ်စဲၣ်ခိၣ် ဒီးတကတီၢ်ဃီန့ၣ်န့ၣ် တၢ်ကဘၣ်လဲၤဝဲဒၣ်လၢ democracy အကျဲလၢအဝဲသ့ၣ်ကိးဝဲသတြီဝဲဒၣ် ဖျါဝဲဒၣ်ဆှံကလၤဝဲဒၣ်လၢ မင်းအောင်လှိုင် ဒ်ခံကထိတၢ်သူၣ်ထီၣ်တၢ်ဘျၢသဲစးခိၣ်သ့ၣ်လၢဟ့ၣ်ဆိဟ့ၣ်ကမီၤသုးအသိးန့ၣ် တအဲၣ်ဒိးမၤစၢၤလီၤ. ဘၣ်မနုၤအဃိလဲၣ်န့ၣ် ခံကထိကီၢ်တၢ်သူၣ်ထီၣ်တၢ်ဘျၢသဲစး မ့ၢ်တၢ်သူၣ်ထီၣ်တၢ်ဘျၢသဲစးခိၣ်သ့ၣ်တခါလၢအအုၣ်ကီၤဝဲဒၣ် သုးမုၢ်ဒိၣ်ကဒိၣ်စိလၢကီၢ်တဘ့ၣ်ပူၤလၢထံရူၢ်ကီၢ်သဲးအကျဲ ကလုာ်ဒိၣ်စိကဒိၣ်စိဝဲအဃိသတးန့ၣ် အဝဲဟံးန့ၢ်ဆူၣ်တၢ်စိတၢ်ကမီၤ တၢ်မ့ၢ်တၢတခါ တအဲၣ်ဒိးသူၣ်ထီၣ်ဝဲဒၣ် federal ကီၢ်စဲၣ်ခိၣ်ဘၣ်. ခံခါတခါ ခံခါတခါန့ၣ်န့ၣ် အဲၣ်ဒိး မ့ၢ်ဘၣ်ဒီးတအဲၣ်ဒိးဟ့ၣ်ဝဲ democracy အခွဲးယာ်ဒ်သိးမုၢ်လၢ်အသိးဘၣ်. ဒီးကမၤလီၤပှီၢ်ကွံာ်ဝဲဒၣ် NLD လၢထံရူၢ်ကီၢ်သဲးဖီခိၣ်န့ၣ် မ့ၢ်အဒုၣ်အဒါအဒိၣ်ကတၢၢ်လၢပှၤကညီ. သၢခါတခါန့ၣ် ကန့ၢ်စိန့ၢ်ကဝီၤအဂီၢ် ကကၢဃာ်ခံကထိတၢ်သူၣ်တၢ်ဘျၢသဲစးခိၣ် ကညီဒီကလုာ်စၢဖှိၣ်ကရၢန့ၣ် ပတတူၢ်လိာ်ခံကထိတၢ်သူၣ်တၢ်ဘျၢသဲစးခိၣ်ဒံးဘၣ်. လၢအခီၣ်ထံးလံတဘၣ်ဃးဒီးပှၤစ့ၢ်ကီးဘၣ်. ပကသူၣ်ထီၣ်ဝဲဒၣ် federal democracy အဂီၢ် ပဂဲၤလီၤအီၤလၢသုးကဝီၤအကျဲ, လၢတၢ်ထံၣ်လိာ်စံးကတိၤအကျဲ, ခဲအံၤန့ၣ်အိၣ်ဖျါဝဲဒၣ်ဆှံဆှံလၢ ကီၢ်ပယီၤသုးမုၢ်ဒိၣ်လၢဟံးန့ၢ်တၢ်စိတၢ်ကမီၤန့ၣ်န့ၣ် မ့ၢ်ပှၤလၢအတြီမၤတံာ်တာ်ဒီး ပကဘၣ်မၤအီၤတုၤလၢအလီၤပှီၢ်န့ၣ်လီၤ. ယပစံးတၢ်လီၤ သနူန့ၣ် ကဘၣ်မၤလီၤမၢ်လၢကီၢ်တဘ့ၣ်အံၤဒီး ပကဘၣ်သူၣ်ထီၣ်ဝဲဒၣ် federal democracy ကီၢ်စၢဖှိၣ်သနူသနူတခါ လၢကအိၣ်ဒီးတၢ်အုၣ်ကီၤသးလၢ အိၣ်ဝဲဒၣ် လၢပဂဲၤလီၤမၤလၢပှဲၤအီၤသ့ၣ်တဖၣ်န့ၣ်လီၤ. ပကဘၣ်ကွၢ်ဆူၣ်ဝဲဒၣ်ပတၢ်ပညိၣ် ပဒုၣ်ပဒါ တၢ်လၢပကဘၣ်မၤအီၤ ပကျဲသနူသ့ၣ်တဖၣ် တၢတမံၤ လၢပကဲပတၢ်ပညိၣ်ပနိၣ်မူန့ၣ် သးလီတၢ်မနုၤလဲၣ်, ကဘၣ်ကွၢ်ဆူၣ်အီၤလီၤတံၢ်လီၤဆဲး. ခံခါတခါ တၢ်လၢအတြီမၤတံာ်တာ်ပှၤ ဒုၣ်ဒါမတၤလဲၣ် ပကဘၣ်ထံၣ်အီၤဆှံဆှံ. သၢခါတခါ ပတၢ်မၤအကျဲလၢပပာ်လီၤသ့ၣ်တဖၣ် ပကဘၣ်နၢ်ပၢၢ်အီၤလီၤတံၢ်လီၤဆဲး ပကျဲသနူသ့ၣ်တဖၣ် ပတၢ်မၤတၢ်ရဲၣ်တၢ်ကျဲၤသ့ၣ်တဖၣ် တၢ်ဂံၢ်စၢ်ဘါစၢ်အိၣ်ဝဲဒၣ် လၢတၢ်နၢ်ပၢၢ်က့ၤပကျဲသနူသ့ၣ်တဖၣ် တၢ်အိၣ်ဆၢထၢၣ်ဝဲဒၣ်ပကျဲသနူအဖီခိၣ် တၢ်ကွၢ်စိကပတၢ်ကွၢ်စိ တၢ်မၤဖျါထီၣ်က့ၤတၢ်မၤသ့ၣ်တဖၣ်လၢပတၢ်ကရၢကရိပူၤ လၢဝဲၤကျိၤဝဲၤကွာ်သ့ၣ်တဖၣ်ကိးခါဒဲး ဒ်န့ၣ်အသိးလၢအကါဒိၣ်န့ၣ် ပကမျၢၢ်သ့ၣ်တဖၣ် တၢ်မၤကိးမံၤဒဲးန့ၣ် ပဘၣ်ကွၢ်ဆူၣ်လၢကမျၢၢ်သ့ၣ်တဖၣ်တၢ်ဘၣ်ဘျုးဘၣ်ဖှိၣ်အဂီၢ်န့ၣ်လီၤ. ပကဘၣ်ဒီသဒၢကမျၢၢ်သ့ၣ်တဖၣ် တၢ်မၤလၢအကမၤဘၣ်ဒိပကမျၢၢ်သ့ၣ်တဖၣ် ပကဘၣ်ပဒ့ၣ်ဟးဆှဲးလီၤ. တၢ်မၤတမံၤလၢ်လၢ် ဒီးလၢတၢ်မၤခဲအံၤအပူၤန့ၣ် တၢ်သံကွၢ်အိၣ်ဒၣ် သုမၤတကရၢ သုမၤတဖု သုမၤတပှၤကလုာ်ကန့ၢ်ဧါ. အဝဲန့ၣ်န့ၣ် ပကဘၣ်ဆိကမိၣ် ပမၤအီၤ ပဘၣ်ကွၢ်ဆၢၣ်မဲာ်အဖီခိၣ်န့ၣ် ပကဃုတံၤသကိးသ့ၣ်တဖၣ်လၢအတၢ်ကွၢ်စိဒ်သိးဒီးပှၤ အတၢ်အိၣ်ဆၢထၢၣ်ဒ်သိးပှၤဒီး ပမၤသကိးဒီး ကွၢ်ဆၢၣ်မဲာ်ဒုၣ်ဒါလၢအဂ့ၤဘၣ်ဆူၣ်န့ၢ်ပှၤအံၤ လၢတၢ်န့ၣ်အဃိန့ၣ်န့ၣ် ပဝဲဒၣ်ပထံၣ် ဒီးပမၤသကိးတၢ်လၢဆၢကတီၢ်ခဲအံၤန့ၣ် ပမၤသကိးတၢ်ဒီး ကရူၢ်ကရၢအဂၤသ့ၣ်တဖၣ်, ကလုာ်ဒူၣ်ကရၢအဂၤသ့ၣ်တဖၣ် လၢတၢ်မ့ၢ်ကွၢ်စိဒ်သိးဒီးပှၤသ့ၣ်တဖၣ်, တၢ်အိၣ်ဆၢထၢၣ်ဒ်သိးပှၤသ့ၣ်တဖၣ်လၢ ပကမၤလီၤပှီၢ်ဝဲဒၣ် မီၤစိရိၤ သုးမီၤစိရိၤအံၤ ဒီးပကသူၣ်ထီၣ် federal democracy တၢ်သူၣ်ဘၣ်တၢ်ဘျုးသဲစးအီၤတဘ့ၣ်ယဲန့ၣ်လီၤ. တနံၤညါအံၤ ပကညီတၢ်အိၣ်ဆၢပှဲၤဒီး 44 နံၣ်, တၢ်ကတိၤဝဲန့ၣ်အဖီခိၣ်ဒၣ်လဲာ် တၢ်စံးအါအိၣ်ဝဲဒၣ်ဒံး. ပမ့ၢ်ကွၢ်လၢပှၤကညီအကျိာ်န့ၣ် ပၢၢ်ဆၢန့ၣ် တၢ်ပၢၢ်ဆၢ, ပၢၢ်န့ၣ် ဒေါက်တိုင်, တၢ်လၢကလီၤပှီၢ်တခါန့ၣ် အဝဲပၢၢ်ဆၢဒီးကဒါက့ၤဒီးကအိၣ်ဆၢထၢၣ်ဘၣ်လီၤဘၣ်စး, ဝံၤမးလဲၤဆူတၢ်ဆီတလဲကသူၣ်ထီၣ်က့ၤဟံၣ်အသီမတၤ, အဃိသတးန့ၣ် တော်လှန်ရေး, ပဝဲဒၣ်ပမ့ၢ်စဲးဝဲဒၣ်လၢ တော်လှန်ရေး, ခုခံတော်လှန်စစ် န့ၣ် ပှၤတဲလီၤန့ၣ် နမ့ၢ်တခုခံဘၣ် သ့ၣ်မ့ၢ်နဆီတလဲအီၤတဒံး, တကပၤနဘၣ်ထီဒါအီၤ နပၢၢ်အီၤ တဘျီဘျီနဘၣ်ဆီတလဲအီၤ, အါတက့ၢ်တၢ်သ့ၣ်တဖၣ်န့ၣ်န့ၣ် ပထံၣ်ဝဲဒၣ်လၢပှၤကူၣ်ဘၣ်ကူၣ်သ့အံၤတဲတဘၣ်ဘၣ် ပဝဲပနၢ်ပၢၢ်ဒၣ်ပတီၢ်မုၢ်ဒီးပတဲဒၣ်လၢပတီၢ်မုၢ်န့ၣ်လီၤ. တနံၤညါပတၢ်ပၢၢ်ဆၢပှဲၤ 44 နံၣ်န့ၣ် ပကဘၣ်လဲၤဒံးတၢ်, တမံၤ ပဝဲဒၣ်လၢပဆ့ၣ်နီၤတဖဲအံၤ ပဝဲဒၣ်လၢပှၤဖှိၣ်တၢ်သးသ့ၣ်တဖၣ် ဒ်ပဟဲမၤလၤကပီၤဝဲဒၣ် ပတၢ်ပၢၢ်ဆၢပှဲၤဒီး 44 နံၣ်အနံၤသိးန့ၣ် တမ့ၢ်ထဲလၢပအိၣ်ဖျါလၢခိလၢပဟဲဒီးပာ်ဖျါထီၣ်ပသး တုၤလၢနီၢ်ခိန့ၣ် လၢပနီၢ်သးတဂၤစုာ်စုာ်, ပကဘၣ်သ့ၣ်ညါတၢ်ဝဲန့ၣ်န့ၣ် မ့ၢ်ဝဲဒၣ်တၢ်မၤလၤကပီၤလၢပသးပူၤ, ဒီးပကဘၣ်အိၣ်ဒီးတၢ်အၢၣ်လီၤသး ပကမၤလၢပှဲၤဝဲဒၣ် ပခိၣ်နၢ်သိၣ်သူသ့ၣ်တဖၣ်လၢအတၢ်ဟ့ၣ်လီၤသးသ့ၣ်တဖၣ် အတၢ်မုၢ်လၢ်ကလၢပှဲၤဝဲ ဒ်န့ၣ်အသိး အလီၢ်ပကဘၣ်အၢၣ်လီၤသးလၢပကမၤလၢပှဲၤ ပပှၤကလုာ်အတၢ်မိၣ်န့ၢ်သးလီၤ. ပထံပကီၢ် ထံပကီၢ်ဖိကမျၢၢ်အတၢ်မိၣ်န့ၢ်သးလီၤသ့ၣ်တဖၣ်လၢ တၢ်မၤသကိးလၢတၢ်ဃူတၢ်ဖိး တၢ်နၢ်ပၢၢ်လိာ်သးအပူၤ တၢ်ထိၣ်ဃူခိၣ်ထိၣ်ဃီလီၤအပူၤမ့ၢ်တၢ်ကါဒိၣ်, ဒီးတဘျီဃီ ပကလိၣ်ဘၣ်စ့ၢ်ကီးဝဲဒၣ် ပကလိၣ်ဘၣ်စ့ၢ်မး ပကဘၣ်ဒိးန့ၢ်ဝဲဒၣ် ပကမျၢၢ်ထံဖိကီၢ်ဖိသ့ၣ်တဖၣ် တၢ်ဆီၣ်ထွဲမၤသကိးတၢ်အကါဒိၣ်န့ၣ်လီၤ. လၢခံန့ၣ်ယအဲၣ်ဒိးတဲဒ်အံၤလီၤ. ပဟဲပာ်ဖှိၣ်ထီၣ်ဂၤလံ, ပကညီတၢ်ပၢၢ်ဆၢ 44 နံၣ် ပစံးဘျုးလီၤ ပပာ်ဖှိၣ်ထီၣ်သး လီၤဆီဒၣ်တၢ် ပဝဲဒၣ်လၢအတီခိၣ်ရိၣ်မဲဒၣ်သ့ၣ်တဖၣ် ဖဲမုၢ်ကၢၢ်လီၤ တၢ်တချုးလၢမူကစၢ်ထီၣ်သ့ၣ်တဖၣ်န့ၣ် သုးက့နွံခိၣ်တဲပသးပှၢ်ထီၣ်လံ, ပှၤသူၣ်စၢ်သးဘီတဘၣ် ပကဟံး ဘၣ်ဟံးထီၣ်မူဒါန့ၣ်လီၤ. လၢထံရူၢ်ကီၢ်သဲးဂ့ၢ်ဝီမ့ၢ်ဂ့ၤ, လၢသုးဂ့ၢ်ဝီမ့ၢ်ဂ့ၤ, လၢပှၤဂ့ၢ်ဝီမ့ၢ်ဂ့ၤ, လၢတၢ်ကူၣ်ဘၣ်သ့တၢ်အိၣ်ဆူၣ်အိၣ်ချ့သ့ၣ်တဖၣ် ပတၢ်ဟံးထီၣ်ဂ့ၢ်ဝီန့ၣ် ကဘၣ်မ့ၢ်ဝဲတၢ်လၢအပတီၢ်ထီန့ၣ်ဒံး ပဝဲဒၣ်လၢအတီခိၣ်ရိၣ်မဲတၢ်သ့ၣ်တဖၣ် တၢ်ပၢၢ်ဆၢတၢ်လဲၤကျဲသ့ၣ်တဖၣ်အံၤန့ၣ် ပဂုာ်ကျဲးစၢးကၢၤဃာ်အီၤ ဖီၣ်ဂုာ်ဃာ်အီၤ ဒ်သိးလၢ ပကမၤလၢပှဲၤပပှၤကလုာ်အတၢ်မိၣ်န့ၢ်သးလီအဂီၢ်န့ၣ်လီၤ. မ့ၢ်တမၤနၢၤဘၣ်သနာ်က့ ပအိၣ်ဆၢထၢၣ်န့ၢ်ဒံး တမ့ၢ်ထဲလၢတၢ်တီခိၣ်ရိၣ်မဲဘၣ် ခီဖျိတၢ်မၤသကိး ပပှၤကလုာ်သ့ၣ်တဖၣ်အိၣ်လၢဖူပူၤသ့ၣ်တဖၣ် ဂုာ်ကျဲးစၢးကၢၤဃာ်ပၢၤဃာ်ဝဲဒၣ် ပပှၤကလုာ်အလုၢ်အလၢ်အထူသနူ ဒ်သိးလၢကီၢ်ပယီၤပူၤ သုကနၢ်ဟူဒီး စးပ့ၤယံၤက့မူလၢတၢ်ဘူၣ်တၢ်ဘါသ့ၣ်တဖၣ် ကၢၤဃာ်ဝဲဒၣ်ပပှၤကလုာ်အလုၢ်အလၢ်အထူသနူသ့ၣ်တဖၣ် မၤဝဲဒၣ်အဃိသတးန့ၣ် မ့ၢ်ဝဲဒၣ်တၢ်လၢအဖီၣ်ဂုာ်က့ၤပပှၤကလုာ်တၢ်အိၣ်ဆံးအိၣ်ကျၢၤအဂီၢ်.